ဖုယီၢ်ကွၢ်ပဲာ်, ဖုယီၢ်ဟဲကွၢ်ပဲာ်တုၤလံ. တုၤလံ တုၤလံ, အိၣ်ဒံးလံနတဖီၣ်ဒံး, တဖီၣ်ညါ. ဖဲလဲၣ်နကလဲၤတွံၢ်ဒၣ်, အံၤမတၤတဂၤပှ့ၤန့ၢ်နၤလဲၣ်ပဲာ်ခါအံၤ. ပကၢ်ပှ့ၤလီၤ, ဖဲပနံၣ်တၢ်ခါန့ၣ်. တဖိၣ်ဆါလဲၣ်ပၢ်ယံၤ. လွံၢ်ပီၣ်ဘျဲၣ်. တဖိၣ်လွံၢ်ပီၣ်ဘျဲၣ်. နတၢ်အံၤ. ဖဲပနံၣ်, အဝဲ, ဝဲမိၢ်, တိၤက့ တိၤက့, ဘၣ်နီတဘ့ၣ်မနုၤလဲၣ်, တၢ်ဝဲ, အတဟူးဒီး, ကၢ်ကွၢ်ဝံၤလံဧါလၢနဝဲ, ယကွၢ်အခွံၣ်ဒိၣ်နီတစဲးဒီး, ကၢ်ကွၢ်ဝံၤလံဧါဒီး. မတၤတဂၤလၢဟဲဒီး, နမၤ, မၤဝဲလီၤအနီၢ်ကစၢ်, ပဟဲဒိးလီၤ, ဟဲဒိးမဟါန့ၣ်မ့ၢ်ဒီးမူကံ, အသုဒိးတဲာ်, ဖြါဒီးညၣ်မ့ၢ်ထီၣ်ဒုးဘၣ်ဝဲသု, ဝံတပြံဘၣ်, တဖိၣ်လွံၢ်ပီၣ်ဘၣ်ပှ့ၤတဖိၣ်ယၤသု, အခံမး, အလၢၢ်သၣ်လိၣ်ယၤတၢ်အံၤဘၣ်ယံၤ, အကစၢ်လီၤစဲးလၢ်, ပှၤဆးပာ်ထံဃီလၢ်, ဒီးအသၣ်တအိၣ်ဘၣ်ညၣ်န့ၢ်ဧါ, အတဲခါ, ဟါ, တၢ်တဖိၣ်တဘၣ်ဘၣ်နီၤ, မၤလၢသီဖိဒီး, နီၤ, အသီတဖိဘျီ, အတထုးနီတဘ့ၣ်ဧါ, အသံလံဧါသု, ဝဲပဲာ်ခါဒုး မ့ၢ်ဘၣ်ညၣ်ဘ့ၣ်ဘ့ၣ်အါယၤဝဲသ့ၣ်မိၢ်ကံ, တအံၣ်ဒီး, တြီၢ်, တြီၢ်စုနၢဒီဒီဘိဒီးဝဲ, စုသၣ်ခိၣ်ဒီဒီဖျၢၣ်ဘၣ်, ခံဘၣ်, အဘၣ်ဘၣ်နီၤ, ဒီးကၢ်လဲၣ်, အလီၤကဒါကစၢ်လၢ်န့ၣ်, ဖုယီၢ်ကွၢ်ပဲာ်ဝံၤတဖိလံ, ကလဲၤကွၢ်ဒီးတဖိဒီးလၢညါ, ဖုယီၢ်ပျၢ်မဲာ်လံနၤ, ဘၣ်ညၣ်ပျၢ်လဲၤလဲၤယၤမၤပ့ၢ်ဝဲလဲၣ်, ညၣ်ပျၢ် ညၣ်ပျၢ်, ဘၣ်လၢညၣ်ပျၢ်, ဝံၣ်ဖုယီၢ်နါဒ့ခံအ့ၣ်ခါဒုးပှၤ, တဘၢၣ်ညၣ်သိ, တကဲညၣ်သိဒီး ဖုယီၢ်, ဖဲလဲၣ်တီၤလဲၣ်အိၣ်ဖးယံာ်ကံဧါ, တၢ်တဘ့ၣ်ဒုးကျ့ၣ်တဂ့ၤကျီတဂ့ၤနၤနီၤ, မၢဖုလီၤ, ဘုး, ညၣ်မ့ၢ်တအိၣ်ဘၣ် ဘၣ်ယူၤန့ၢ်ဘၣ်ယံၤ, ဘၣ်ဟဲယူၤန့ၢ်, တၢ်ယဖိဖျၢၣ်တကပီၤပသ့ၣ်, သရၣ်ဆၣ်ခုၣ်မၢယမၤဖိဟဲဂ့ၤထီၣ်န့ၣ် တၢ်အံၤတကဲးပှ့ၤလၢတကလးဘျဲၣ်ဒၣ်တဲဝဲဒၣ်, ယဖိတဖျၢၣ်အံၤတၢ်ဃုမၢနွံမၢဒီး, ယတဲန့ၢ်အီၤအိၣ်ခိးဒံးကနၣ်ထံဒၣ် ဖိအိၣ်နာ်က့, သုတအဝဲတၢ်ခါန့ၣ် စဲးသုတန့ၣ်, တဒိဒီး, အဝဲသ့ၣ်ဒိတၢ်တဂၢၢ်ဘၣ်, သရၣ်အဲၣ်ဖိဖိဒိ, သရၣ်အဲၣ်ဖိဖိဒိ ပှၤကွၢ်ပှၤခိၣ်သၣ်ဃံမူၤလီၤကၠီ, ဖုယီၢ်အမါအီၤဒီးကွၢ်ချ့, ဝၢ်ချ့, အိၣ်ဒံးဧါ ပှၤအိၣ်ဧါ, ပှၤအိၣ်ဂၤဒဲးဖျၢၣ်, ဘၣ်လဲၣ် အကစၢ်မတၤတဂၤလဲၣ်, မ့ၢ်ဧါ, ပှၤဟဲကွၢ်အိၣ်ယဲၢ်ဧါ, ဟ့ၣ်, ကညး ပဲကညး ဘၣ်တဘ့ၣ် ဘၣ်တဘ့ၣ် ဘၣ်တဘ့ၣ်, ဘၣ်တဘ့ၣ်န့ၣ်န့ၣ်န့ၣ်, အဖုယီၢ်န့ၣ်ညၣ်တဘ့ၣ်လံနၤဧၢ, ပှၤတဖျဲးဧါ, အိ ကလၤမၤဖးဒိၣ်ကံၣ်ဧၢ, အစဲဂ့ၤမးဒီးနီၤ, စဲဖးဒိၣ်ဒီးနီၤ, ကီၢ်စ့ ကီၢ်စ့, ဘၣ်မၤလၢကီၢ်စ့တဘ့ၣ်, ကီၢ်စ့ ကီၢ်စ့န့ၣ်, လၢညၣ်ထီၣ်ဟါပလဲၤဟုးပှၤန့ၣ် ပမ့ၢ်ဒိးလၢတၢ်တိၤလၢကီၢ်စ့ကီၢ်စါသ့ၣ်မနုၤန့ၣ်ယလီၤနီၤ, မ့ၢ်ဧါ, မ့ၢ် မၤဒီးမၤနၤဒီးယဝၤထံတဂ့ၤ တၢ်ဂၢၢ်ဆါ, တၢ်ဂၢၢ်ဆါဂၢၢ်နီၤ, နဃဲၣ်န့ၢ်ယဲဟီ, တၢ်ညၣ်ပြး, အတၢ်ညၣ်, အဖီညၣ်ဝဲတီတီလၢၤဘၣ်န့ၣ်, အံၤညၣ်တဘ့ၣ်မီၤတပြံမးဖဲန့ၣ်, မ့ၢ်ဧါ, တခွဲတန့ၢ်ဘၣ် အိၣ်ဒီးပာ်ယါဒီး, တမ့ၢ်လၢနမၤလၢပာ်ဒီး နမၤန့ၢ်လၢ, လီၤတဲာ်လံယခွါန့ၣ်, ဟဲတခွဲ, ဟဲတခွဲ, မၤပျဲနၤ, သ့တနံၤကျၢၤ မုၢ်ဃုနံၤန့ၣ် ယချုးလီၤ တၢ်မ့ၢ်ယဘၣ်ကွဲး, ဖုယီၢ်သဲးလံ ဖုယီၢ်သဲးလံ ဖုယီၢ်ကွၢ်ပာ်န့ၢ်ညၣ်တဘ့ၣ်လံနၤဧၢ, ဘၣ်နီတမံၤဘၣ် ဘၣ်ဒၣ်ဝဲ, နဃဲယၤ တီၢ်ဝံၤထူၣ်အိၣ်တထူၣ်မုၢ်ဖဲအံၤ, သုဟဲဃုအီၣ်သၣ်ယဲ, အဝဲလဲၤပာ်လၢတၢ်ဃၢၤအီၤ, မိၢ်ကၠံဆိလီၤလီၢ်ခံ ကတွံၢ်ဒၣ်ဝဲပဲာ်ကဲး, ဖုယီၢ်လဲၤ, ချံဟဲထီၣ်ဒီးဘ့ၣ်ဒီးလံ, ပှၤရၤပဒိတၢ်ဂီၤဒီးဝဲဒၣ်, နကၢ်သး, ကၢ်လီၤကၠီကၠူၣ်, ကၠီကၠူၣ်န့ၣ်, လဲၤတခွဲညၣ်ဒီးလံ ကၠီကၠူၣ် ဒီးနတၢ်န့ၣ်ညၣ်ဖးန့ၢ်မးတၢ်တဆူန့ၣ်, န့ၣ်, ပှၤဟဲဃဲၣ်တန့ၢ်ဘၣ်ဖီညၣ်ဝဲဃီ, ဟဲက့ၤတွံၢ်ဒၣ်လဲာ်, န့ၣ်ပာ်ကလးမး အိၣ်ချံအိၣ်ဒီးခိၣ်ဒၢး ဘၣ်ဘၣ်တဘ့ၣ်ဒီး ဘၣ်ဘၣ်တဘ့ၣ်ဒီး, ဘၣ်တဘ့ၣ်ဒီး န့ၢ်တကပၤလံ, ညၣ်တပျံၤဒီး, ပှၤဖုယီၢ်ဆၢထၢၣ်ယါ နမ့ၢ်ဆဲးယီၢ်ဒုးလီၤတဲာ်, ဟဲက့ၤ ဟဲက့ၤ ဟဲက့ၤ, ဟဲက့ၤဆိဒၣ်သ့ၣ်ဘၣ်ယ့ၣ် မိၢ်ယ့ၣ်, ချံ, အမ့မ့ၢ်ဘၣ် အတၢ်န့ၣ်လဲၤလၢဘၣ်န့ၣ်တုၤဒီး, တၢ်ယဘၣ်ဝၢ်ချံဘၣ်မး မိၢ်ကံခီဒိကွၢ်ဒီး ချံဘၣ်ဟဲထီၣ်နၢ်သ့န့ၣ် ဟဲထီၣ်ခံဂၤ ခံခိၣ်သၢခိၣ်ယၤမး, ပှၤလၢဘူၣ်က့ဝ့ၤန့ၣ်အစဲးတခိၣ်န့ၣ်မ့ၢ်ဧါ, ပှၤတဂၤန့ၣ်မ့ၢ်ဧါ, မ့ၢ်ဘၣ်, ယခံပူၤကၠီ, ဟါ ပဲန့ၣ်ထီၣ်တဲာ်န့ၢ်က့ၤအီၤ, လဲၤဒိးလၢ ဒိးတဲာ်ကၢ်န့ၣ်ဒ်သိး ဒိးလၢအကပၤသၢ, ဒိး လဲၤပာ်နီၣ်ဘ့ၣ်လၢယၤ, ဟဲက့ၤတွံၢ်လၢတၢ်ကသးမိၢ်ကံ ဟဲက့ၤဝဲလၢတပၤလၢ, လၢတပၤလၢ လၢတပၤ, တဘၣ်ယၤ, ပှၤဖုယီၢ်ဒိးပာ်နၤဧၢ, ဖုယီၢ်ဃုအီၣ်ဟ့ၣ်အီၣ်ယၤညၣ်ဝဲ, ကနၣ်ဝဲ, တဖိ, တၢ်အံၤ, တဖိန့ၣ် တဖိ, သၢဖိ, တဖိန့ၣ် လွံၢ်ပီၢ်ဘျဲၣ်န့ၣ် ဖးထီကံၢ်မးနီၤ, လွံၢ်ပီၢ်တဆံ, ဘၣ်ပှ့ၤ, ဒီပုၢ်ဝဲၢ်မိၢ်ပၢ်သ့ၣ်ဧၢ, လၢခံမ့ၢ်အဲၣ်ဒိးအီၣ်ညၣ်ဒီး ဘၣ်ပှ့ၤန့ၢ်ဖုယီၢ်ပာ်လီၤ, လၢ, ပရၤကလဲၣ်, လၢ, ပလဲၤ, မိၢ်ကံဆိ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  မိၢ်ကံအက့ၤဒၣ် အက့ၤဒၣ် ဖုယီၢ်က့ၤပီၢ်, အက့ၤ, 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 ဖုယီၢ်ပီၢ်တံၢ်, အလီၤတဲာ်, ဖုယီၢ်ပီၢ်, အကီၢ်တပျၢ်လီၤတဲာ်ဝဲတဆဲးယီၢ်နီတဂၤဘၣ်, ယတဲမိၢ်ကံဆိဆိ, အဝဲ ယတဲဟီအၢဒၣ်လၢ, အက့ၤထီၣ် အက့ၤထီၣ် အက့ၤထီၣ်, ကိးဖျီအိၣ်လၢကိာ်ဘိလိၤ, ထီၣ်ထီၣ်ထီၣ်, အိၣ်ခိးအိၣ်ခိးနပဲမး, နခွါဒီးနခီဒံး, ခွါဒံး, ခွါဒံး, လၢထံဒိၣ်ထီၣ်ပာ်ဒိၣ်ဖဲပလဲၤဟုးပှၤ, ပှၤဟုးန့ၢ်ညၣ်ဒိၣ်ညၣ်ဒိၣ်ဒီး ပမ့ၢ်ဟးဒိးတၢ်ကပၤဘၣ်လီၤပဲာ်ဖးလဲၢ်ယါ, သ့ၣ်ညါဒီးလံတဂၤ, ဘၣ်ကၠီၣ်လၢာ်လံ ပၢ်ကံဧၢ တၢ်ဂိၢ်သးလံယဲ, တၢ်ဂိၢ်ပိာ်နခံမးလီၤ, အံၤထိၣ်အိၣ်နၤတပၢ်အံၤ ချၢၣ်မုၢ်တၢ်လၢခိၣ်န့ၣ်, ထွံၣ်သံ, တၢ်လဲၤလဲၤ, ထိၣ်လဲၤလဲၤဒီး, ဘၣ်ထီၣ်ခးလီၤဝဲန့ၣ်ဒုး, အလၣ်အိၣ်ယၤ ပုၢ်လဲၤကွၢ်လီၤဘၣ်ဖဲန့ၣ်, အံၤ, ညၣ်ဘ့ၣ်မီၤလူၢ်ဘၣ်န့ၣ်ဘၣ်ယံၤ, လူၢ်န့ၣ်, သုတၢ်အိၣ်ခံဖိလၢ်, အ့ၣ်လၢ, တဖိမးန့ၣ် ပှၤတၢ်လီၤလီၤ, ဟံးန့ၢ်ဒိးဝဲ, ဖဲလဲၣ်, ဖဲလဲၣ်, ပၢ်တဖျဲၣ်အၢညၣ်ကိးကိးညူ, တဖျဲလီၤတဲ တဖျဲလီၤတဲ, အူအံၤ အဘံဘူလၢလ့ၣ်ဝဲရဲမ့ၢ်ဘၣ်ညါ, ဆိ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 , အသၣ်တအိၣ်ဘၣ်, ခီခီခီ, အူအံၤ နဲၣ်အါထီၣ်တဘ့ၣ်ဒၣ်လံ, ဖုယီၢ်တၢ်ဘှံးသးလံ, ဃဲညါတၢ်ဘှံးသးတမ့ၢ်ဘၣ်နီၤ, လီၤတဲာ်တၢ် အ့ လ့လ့, လ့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 , ဘၣ်လံသၢ, ဘၣ်လံဘၣ်လံဘၣ်လံ ခဲကထုးဖိးဒၣ်န့ၣ်လီၤ နမ့ၢ်ဃဲလီၤညါဝံၤ, ပှၤအသသံဒံးမ့ၢ်နီၤ, အဘၣ်သီလီၤပှၤအံၤ ဘၣ်ဖဲမုၢ်ဘိးဝါလီၤ, အဟ့, အဟ့, ဝဲတဲ, ဝဲယဲဒုးတၢ်ဘှံးသးမးလီၤ, ပှၤနခံ, ခံပူၤဘၣ်ကၠီၣ်လၢာ်လံလၢကီ, ဟဲသုးဒီးစဲးဒီး ဘၣ်ကၠီၣ်ဒီးစဲးဒီး ဘၣ်လၢပာ်တဖျဲတဘ့ၣ်အီၤ, အဝံၣ်မးပာ်တဖျဲ ယမါလဲၤပှ့ၤအီၤလၢတလးနၢ်မနၤကအီၣ်ဝံၣ်မး, လီၤတဲာ်လံအခွါ, နဘၣ်ထုး, ထုးဖါကံထုး, သရၣ်ဖိဝဲတနါအိၣ်ဝဲထိၣ်ကိးလဲၣ်လဲၣ်, ကန့ၢ်လီၤ ကန့ၢ်လီၤ အိၣ်တ့ၢ်ကဲလီၤန့ၣ်, တၢ်ခိၣ်အံၤ, အသၣ်အိၣ်ယၤအံၤခဲအံၤ, တဘၣ်, လီၤတဲာ်ဝဲ, ချံပူၤ, ထံကျါန့ၣ်, မ့ၢ်ဘၣ် နအိၣ်လၢ, သ့ၣ်ခံဂီၤ, န့ၣ်လံဒ်ယၤန့ၣ်ဘၣ်, ကဲလၢမၤတအိၣ်နီတဘ့ၣ်ယၤလၢ, ဘၣ်လီၤ, အိၣ်လၢၤဘၣ်, ဟဲက့ၤတွံၢ်လၢခၢၣ်သး, အတထုးဘၣ်န့ၣ် အမ့ၢ်သံကထုးန့ၣ်နၤ, ဆိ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  ဘၣ်မူဆိဆိဆိ, လံဟဲအီၣ်လီၤရၣ်, လံအီၣ်ရၣ်မး, လီၤတဲာ်လံ, ဟဲက့ၤဒီး က့ၤဒီး, ခိၣ်ဖျီအိၣ်နကိာ်ဘိလိၤ, န့ၣ်ညါခံဘ့ၣ်နကွၢ်အံၤ ဖုယီၢ်ညါန့ၣ်ခံဘ့ၣ် အဝဲကစၢ်ဖုလီၤဝံၤ, ပှၤဖးဒိၣ်စံၣ်ဒီးညါဟါဒီး, ပှၤနသးခိၣ်သဲၣ်မ့မ့ၢ်ဟးက့ၤဒီးအီၣ်ဘၣ်ညါလံဝဲဒီး, ကိညါဒံးအီၣ်ဘၣ်ညါဒံးလၢဖုလီၤထံကျါမၤတပ့ၢ်လၢၤဘၣ်လီၤ, တၢ်ဂိၢ်လံနီၤ, တၢ်ဂိၢ်တပှၢ်ယဲ ယသီဆ့ကၤထီ, ယသီဆ့ကၤထီစု တၢ်ဂိၢ်တပှၢ်ဖုယီၢ်ဖုလီၤလဲၤကူၣ်ဝဲလၢ, ကဲကဲက့ၤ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 , မၤဂ့ၤထီၣ်ကဲလၢ, မၤဂ့ၤဘၣ်နမၤဝဲကလဲၣ်, ယတမၤနီတမံၤဘၣ်သရၣ်, ဖလီၢ်အိၣ်ရၣ်, ဖဲန့ၣ်လီၤ ဟဲက့ၤတွံၢ်ဒၣ်လၢအခီန့ၣ်, တွံၢ်ဒၣ်လၢနအိၣ်ပာ် okay very good စဘၢ်ဒံး, အူညၣ်ညၣ် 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 အူညၣ်ညၣ်, ဘၣ်လံ, ဘၣ်လၢၤဘၣ် ဘၣ်လၢၤဘၣ်, အညၣ်ဖဲန့ၣ်တီၢ်ပှၤဟဲဃဲတဘၣ်ဘၣ်, ပှၤအပှၤတဃဲဘၣ်တမ့ၢ်, အညၣ်ပာ်, ခွါကဟဲဘၣ်ယၤခွါ, ဘၣ်လံ ပီတကိးဒီးနၤ ယကယီၢ်ထီၣ်သ့ထီၣ်လံယၤ, မၤတဂ့ၤ, ပီတကိးဒီးနၤတမုာ်ဘၣ်တၢ်ဂ့ၢ်န့ၣ်, ဘၣ်ကွၢ်ခွါ, အံၤကညးအါထီၣ်မး, ဘၣ်ကွၢ်လၢန့ၣ် ပၢ်ကံ ပၢ်ကံ, နရၤနကွၢ်ပဲာ်ဒီး နဘၣ်ကၠီၣ်ဝဲသ့, နဟဲကွၢ်ပဲာ် နမ့ၢ်ကွၢ်တဂၤနမၤဒ်လဲၣ်, ကွၢ်တဂၤတဘူၣ်န့ၣ် ဘၣ်ကွၢ်မိၢ်ကံန့ၣ်, နဂၤတဲဒၣ်သီၣ်ဝူဝူဘၣ်လီၤ, တၢ်လုၢ်ယဟံၣ်ဧါ ကွၢ်မိၢ်ကံနၤ ဝၣ်ဖးန့ၣ် ကွၢ်ကွၢ်ကွၢ်မိၢ်ကံဝၣ်လဲၣ်နီၤ, မိၢ်ကံ, ကွၢ်လၢမိၢ်ကံဝၣ်ဖးန့ၣ် ကွၢ်လဲၣ်, မိၢ်ကံဝၣ်ဖးန့ၣ်, လီၤလီၤ, ပူယါဒုး, ဘၣ်ကၠီၣ်လံ, ဝဲတဘၣ်ကၠီၣ်ဘၣ်, ဘူ, အူ, တၢ်ဂိၢ်သးတဲဘၣ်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  မပြောနဲ့ နကပေးမယ် မပြောနဲ့ မပြောနဲ့ အအံၤဒုး ကလဲၣ်အခိၣ်တလိၤလဲၣ်နချံ ဖုယီၢ်ဖုလီၤ မၤလိၤထီၣ်ဒ်, ပှၢ်ထံယီၤလီၤ ဖုလီၤတဂ့ၤ, တၢ်ပှၢ်ထံထီၣ်ပှၢ်တၢၢ်နီၤ, အအံၤထံတိၤတဘိမ့ၢ်လီၤဒၣ်ကဟဲယူၤဘၣ်ညၣ် ညၣ်ကအိၣ်လီၤနီၤ, လၢ ယူၤဘၣ်လံဧါ, ယူၤဘၣ်လံ, ယူၤထီၣ်လၢထးလၢထးန့ၣ်, ဘၣ်ဟဲယူၤဘၣ်ညၣ်တနၤ, ဘၣ်ယိၣ်လၢတၢ်ကဂိၢ်ဝဲ, မ့ၢ်ဧါ, ထီၣ်တၢ်ဂ့ၢ်ယၤ, ဘၣ်မၢဖုယီၢ်ဟဲခိးဝါန့ၢ်ယၤချံတဟါ, ဘၣ်ကိၢ်ဘၣ်, ဝါချံဒီး, ဆ့ကၤလၢာ်, လၢဖုလီၤဘၣ် ဆ့ကၤလၢာ်ဖးဒိၣ်ဘ့ၣ်ဒီး ထဲကူဘ့ၣ်ဒီး ခိၣ်ဖျီၣ်လၢာ်တဖျၢၣ်, နအိၣ်ချံပူၤန့ၣ်, ဝဲပယူၤလဲၤကူ, ဝဲ, မ့ၢ်လၢညါနယူၤညၣ်သ့ဧါ, ကၢ်သိးယသကိးအိၣ်တဂၤ လၢညါခါတကဲသရၣ်ဒံးဘၣ်ခါ အီဘၣ်ညါဖီ, တၢ်လၢပအိၣ်န့ၣ် ညၣ်ကၤရံအိၣ်အါန့ၢ်ဧါ, အဝဲအီလီၤညါဖီ မူၤမူၤဝံၤယူၤလီၤ, လၢထံလာ်ထံၣ်ညၣ်ကၤရံစံၣ်လၢကွဲဝဲနံၤမး ဘၣ်လီၤအတၢၢ်, ဘၣ်လီၤအတၢၢ်မ့ၢ်တအိၣ်ဘၣ်န့ၣ်, ဘၣ်မၤဒီးအခီၣ်ဒီးလၢၢ်နီၤ စဲးဘၢၣ်နီၤ, အကစၢ်လီၤလီၤနီၤ, ဟးစံးမဲာ်, ဟးစံးမဲာ်, အလီၤထံန့ၣ်မ့ၢ် အတဃၢၤနီၤ စဲးလီၤန့ၢ်အီၤ, ထံမ့ၢ်ဆူဒုး, လၢမူခိၣ်ဘီ, လၢမူခိၣ်ဘီမုၢ်, လၢအဝဲထံဖးဖီခိၣ်လီၤသု, အမ့ၢ်ကၢ်ဒုးထံဒိၣ်လီၤလၢပလဲၤဟုးပှၤညၣ်ခါ ပမ့ၢ်လဲၤဒိးဘၣ်ဃီၤခီၣ်လီၤ, ဃီၤခီၣ်ဒီးလၢ, ထံဆူၣ်ဝဲပအိၣ်န့ၣ်, ဒ်ပလဲၤဟုးပှၤန့ၣ်မး, လၢ ဖဲနၤဒ့ဘၣ်အခါန့ၣ် ဘၣ်စုအခီၣ်မး, အခါန့ၣ်တလိၣ်စုအခီၣ်ဘၣ်, န့ၣ်ညၣ်ခံဘ့ၣ်ညါ, တဘ့ၣ် 1 ကံလိဘျဲၣ်ညါတၢ်အံၤ, တဘ့ၣ် 1 ကံလိဘျဲၣ်ညါ, ဘၣ်ယူၤဖီၣ်ဒီးတဘ့ၣ်ဒီး, ဘၣ်ယူၤဖီၣ်တဘ့ၣ်ဒီးဖဲလဲၣ်, ကဖဲဖးန့ၣ်တဘ့ၣ်ဧါ, မတၤတဂၤပာ်လီၤတၢ်ဖိန့ၣ်ဘၣ်ယန့ၣ်, plastic ဒၢပူၤယခီၣ်ဖံးဃၢၤန့ၣ် ကမၣ်နၢ်မဲာ်, ပှၤစဲးလၢဖုယီၢ်တဲတလၢာ်ကျိာ်ဒီးပယီၤကျိာ်ဒီး ဘၣ်မၤကလဲၤတဘၣ်ဝဲတနီၤနီၤ, ဘၣ်ဝဲတဲကြီတၢ်နၤဝဲကနၣ်, ဟိ, ဟိ, တဲဟိ, ပိာ်ကံ ပိာ်ကံ, ဟိ, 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 ယီၢ်တတုၤဘၣ် ပီပီပီ, ပီလံ, ပီလံ, မတၤတဂၤပဲာ်ခီၣ်လၢာ်ဒၣ်, ဝဲညၣ်ဖိလဲၤလဲၤ, ပၢ်ကံ, ညၣ်ဖိလဲၤလဲၤ ဟဲက့ၤဃဲန့ၣ် ကၠီၤတဒါပဲာ်ဒံး, လဲၤလဲၤ, မၤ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 , ဟဲက့ၤ, ယတဲဟိ, ဝဲဘုလီၤဘျီ, လဲၤယဲ, အိၣ်ခိးသ့ၣ်မိၢ်ကံ, ထံဒၢဒီလၢ်, ဒီဒီဒီတဒီတဒီ, တၢ်ဂိၢ်သးလံနၤ, မ့ၢ်ဧါ, ညၣ်ဖိသံအုၣ်လၢာ်လီၤ, ထံဒီဒီဒီးနၤ, န့ၣ်ဘျုးဘ့ၣ်ညါမး, ဝဲနါဒီးပဲာ်ဖိခါ ပဲာ်ဖိခါအံၤ အိၣ်လီၤအဝဲကၠီပှၢ်ဟံၣ်န့ၣ် ယကတူၢ်ကတူၢ်န့ၣ်, လူန့ၣ်တဘ့ၣ်ယဲ, ပူကၠီလီၤလံ, မ့ၢ်ဧါ, ပဲာ်ဖိဟးဒီးကြီဝဲအခီၣ်တုၤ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 ရၢန့ၣ်ဧါ, ဒီးတၢ်နၢ်ထံးခါအံၤ မ့ၢ်ဘၣ်ဒံးမးမိၢ်ကံ, အံၤယပာ်တဖျဲဖိရၢအံၤနီၤ, တၢ်ဂိၢ်သးဖုယီၢ်, ဖုယီၢ်တၢ်ဂိၢ်သး ဖုယီၢ်တၢ်ဂိၢ်သး, သီဆံးဆံးဆံး, ဟ့ၣ်အီၤပှၤဖိဖိခံဖိဖိန့ၣ် အဝဲကွံာ်ကနါနီၤ, ကွံာ်ပှၤကနါ, ကၠီတဒါနဘၣ်လဲၤဟ့ၣ်ဒီးအိၣ်ဒီးယၤဃီ, ကိညါကဲ, ဖုယီၢ်တၢ်ဂိၢ်သး, ဆးပိၢ်, လၢတိၤန့ၣ်, ကၠိဝဲပိာ်သးခံတုၤလၢတိၤန့ၣ်, အိၣ်ဖဲတဲသးကိညါကဲနီၤ, တဘိ, ညၣ်ဖိဝဲ, ဖုယီၢ်ဃဲပဲာ်, လ့ၤလးဘံ လ့ၤလးဘံ, မိၢ်ကံ, နဘၣ်ဟ့ၣ်ယၤနပိဖျၢၣ်န့ၣ် အိၣ်ခိးယကပတုာ်ဆိ, ဝဲန့ၣ်ဒုးလဲၤဃဲဒီးတဘိဒီးလံ အိၣ်တဖိလၢ်တၢ်အံၤ, တဖိန့ၣ်, ဒီးတဒိးဝဲခဲလၢာ်ဘၣ်လီၤ, အကစၢ်နၤဒီးဘၣ်ထီၣ်ကၠိန့ၣ်, ဒီးလိာ်ကွဲဝဲဒၣ်လီၤ ယကနၣ်တၢ်, ဖဲလဲၣ်အိၣ်ဖဲတဘ့ၣ် မ့ၢ်ကတၢၢ်ဖဲတဘ့ၣ်ဧါ, အံၤ, ထုးထီၣ်သ လၢတၢ်ဃၢၤအံၤမး, လၢယဲ, ဖဲမ့ၢ်ကဘုးတၢ်ဖဲဘ့ၣ်သီၣ်ပျီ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 ဒီး, မတၤတဂၤစဲးဖျၢၣ်လီၤ, အိၣ်ဘၣ်ဒီး, တအိၣ်လၢၤဒီး, မဟါကဖုက့ၤဒီးမံသွ့ဒီကါမးထံ, ဒီးကါဒီးစဲးကဲးတခိၣ်ကါပူၤ, ဒီးယလဲၤဆှၢပှၤလၢမီတီၢ်စ့ခါဒီး, လဲၤဆှၢပှၤလၢမီတီၢ်စ့ခါ, မုၢ်ဂၤလုၢ်အမိၢ်, ကၠီပှၢ်မံၤပှၢ်, အဝဲ, မ့ၢ်မိၢ်အဂၤကျိၣ်ဒီး ဟဲလၢမုၢ်နၤအီၤ, မ့ၢ်ဧါ, ပဲစ့ဧါတၢ်န့ၣ်, ပဲစ့ နတၢ်န့ၣ်ကီၢ်စ့ညါ, နတမၤလၢပဲစ့, နမၤပဲ, ယခီၣ်ဖံးယကစၢ်မၤလီၤကွၢ်, တၢ်တဂ့ၤအီၤ, ဝဲဖုယီၢ်တၢ်ယခီၣ်ဖံးဖးန့ၣ်, ဖုယီၢ်တၢ်ယခီၣ်ဖံးအၢ, ဖဲလဲၣ်ညါအံၤ, တၢ်ဘှံးသးတဘျါဘၣ်လံ, ဘၣ်ညၣ်သ့ၣ်, ဘၣ်ညၣ်သ့ၣ်, သ့ၣ်ခိးခီၣ်ဖံးလံနၤ, သ့ၣ်ခိးခီၣ်ဖံး, တၢ်ဂိၢ်သးလံနၤ, ဖုယီၢ်ကွၢ်ပဲာ်မုာ်မးတဂီၤညါ, တၢ်န့ၣ်ကမၤယံာ်လီၤ, တၢ်တၢ်, ပှၤခးဒီးကျိ, မ့ၢ်ခးဒီးကျိဒီးခးဝဲလၢထံကျါ ခးလၢလၢမဲာ်ဃဲၤခိၣ်ခိၣ်တၢ်, တီၣ်, ဘျီ, တၢ်ဂိၢ်သးကၢ်ကူ, တီၣ်, တၢ်, အိၣ်ဝဲခး, တဟု, တဟု, ကဲ, ဖုယီၢ်ကက့ၤထီၣ်လီၤ, ဘၣ်လံဘၣ်လံ အတၢ်ဘှံးအသးလံ, အတၢ်ဘှံးအသးလံနၤ, ဖုယီၢ်တၢ်ဘှံးသးဖး, ဟီအီ, ဟီအီ, အမါကီး, ဘၣ်လံယၤသၢ, တဘှံး, ထံ, ထံဒီ, ထံဒီဟဲမိၢ်ကံ, ထံဒီ, မဆၢအူလၢ်လၢနတဂၤဟဲ, ထိၣ်, ယဲယခီၣ်ဖံး, ယနံၤမုာ်ဝဲ, တၢ်ဝဲခးနၤ ထံဒီ နခံပူၤဘၣ်အၢဘၣ်ယံၤ ဖျီခံခီၣ်ထံးအံၤ အထူၣ်ခီၣ်ထံး, တၢ်ထဲတၢ်ထဲန့ၣ်, ကလါ, ကလါ, မ့ၢ်ချံဘၣ်ပ့ၤဒီးလၢမဲာ်, ဖုယီၢ်ယဖုယီၢ်, မ့ၢ်လီၤန့ၣ်ဂၤဖံးဆူၣ် အံၤ, ဖံးဆူၣ်အံၤ, လၢညါဖုယီၢ်ပှၢ်ထံအံၤ ပှၢ်ပြၢထံ, လဲၤတုၤလၢသရၣ်ဒၣ်, သရၣ်, သရၣ်, သရၣ်ကၠီ, ဘၣ်က့ၤသရၣ် ပှၢ်ပြၢထံဖဲပာ်မးလၢညါ ကနံၤတကဲဘၣ်ဖုယီၢ်ပှၢ်ထံ, ဘၣ်လံဘၣ်လံဘၣ်လံ ဖုယီၢ်တၢ်ဘှံးသးလံ အမါစဲးယီၢ်ဖဲန့ၣ် ကစဲးယီၢ်ဖဲန့ၣ် တအီၣ်ဘၣ်ကိၣ်လၢၤဘၣ်, ကဲ ဘၣ်ကၠီၣ်လံနီၤ, ဘၣ်ကၠီၣ်လံဝဲလၢ ဘၣ်ကၠီၣ်တကဲဖိဒီးနီၤ, ဘၣ်ယံၤ, ညၣ်ဘၣ်န့ၣ်ထီၣ်တၢ်ကပၤလီၤနီၤ, ညၣ်ထီၣ်ခါန့ၣ်မး တၢ်လၢညၣ်ဒိၣ်န့ၣ် ဘၣ်ကၠီၣ်လၢာ်လံ ဖုယီၢ်ဘ့ၣ်လီၤဆ့ကၤန့ၣ်, ဘ့ၣ်လီၤဘ့ၣ်လီၤ, တၢ်ဂိၢ်ယါန့ၣ်ဘၣ်ဘ့ၣ်လီၤဆ့ကၤ, ထီၣ်လီၤ, ကမၤယထီၣ် မိၢ်ကၠံတူၢ်တဘၣ်လၢၤဘၣ်ဒီး ထဲတထီၣ်ဘၣ်အံၤမးန့ၣ်, 12 ဂၤညါနတဲဖိ, ဖိ 12 ဂၤညါ, ဝဲဘၣ်ထီၣ်နကၢၢ်တကၢၢ်ဒီး, သးကိၢ်အူ, ပျ့ၤ မီၤကၠီပျ့ၤ, ပျ့ၤ, ပျ့ၤ, ပျ့ၤဒီး အဝဲလဲၤလၢလွံၢ်ခီခီ ယမၢပျ့ၤ, ဝဲဝဲပ့ၤရီဘၢၣ်ယါအံၤ, ပၢ်ယဘၣ်လဲၤဟးလၢယအိၣ်ဧါသၢ, ခဲအီၤကၢနီၤ, ခဲအီၤကၢ, တဟါအံၤလီၤ, တနံၤညါလဲၤ, လဲၤဒီးချံအီၤ, လဲၤပိာ်က့ၤအီလုၢ်ထံဝံၤ, လီၤဝဲန့ၣ်ဒုး, နကဘၣ်လဲၤဒၢနုၤ internet နၤ, phone ဝံၤ internet တအိၣ်ဘၣ်, ဟါညါအံၤ, ကဝဲလၢ အိၣ်ဘှံးတချုးန့ၣ်, ကဲ, ခဲအံၤ, ပကကွၢ်ဖုယီၢ်တဘၢလီၤ တၢ်ဘှံးသးလံ ပကပ့ၤလီၤ, တၢ်ဘျုးဖုယီၢ် bye bye, နဖုလီၤမၤသးဒ်လဲၣ် တၢ်ဂိၢ်သးဒ်, ဟါ, တၢ်ဂိၢ်နၤကဲ, ကွၢ်လၢဒ်, တၢ်ဂိၢ်.